နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ The Tiger အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်ပိာ်ထွဲ လၢကီၤလၤတဂၤဃီလၢတၢ်တၢ်ဒီး အဝဲဒၣ်ပှၤလၢအဘူၣ်တၢ်ဘါတၢ်သ့ၣ်တဖၣ်ဝံၤဘျီန့ၣ်ဒီး ဆီတလဲဝဲဒၣ် အလံာ်စီဆှံ အတၢ်စံးတၢ်ကတိၤတနီၤဒီးပှၤဖီၣ်မူဒံးအီၤ ပှၤလူၤဂာ်ခိၣ်တဂၤန့ၣ် အဂ့ၢ်အကျိၤ, တၢ်ဂ့ၢ်တၢ်ကျိၤတခါအံၤန့ၣ် အခိၣ်တီန့ၣ် ကွဲးလီၤဝဲဒၣ်လၢ สว อังคณา จี้รัฐ ผู้นำศาสนา ปมมุสลิม ล้อมกรอบสาวสอง โกนหัว หวั่นสร้างบรรทัดฐาน กฎหมู่อยู่เหนือกฎหมาย ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဘျီၣ်ထီတဂၤ အပိာ်မုၣ် ဒီးပှၤတဂၤအံၤန့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤဘါကီၤလၤတၢ်ဘါလီၤ. ပကိးဝဲဒၣ်မံၤလၢ อังคณา အဝဲတဲဝဲဒၣ်ကကါအံၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ LGBTQ ခွါလီၤမုၣ်တဂၤ လၢဘၣ်တၢ်ဖီၣ်န့ၢ်ဆူၣ်အီၤဝံၤဘျီ ဘၣ်တၢ်မၤလ့ၤကွံာ်အခိၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်မ့ၢ်ဂ့ၤ, ကီၤလၤတၢ်ဘါအခိၣ်အနၢ်သ့ၣ်တဖၣ်မ့ၢ်ဂ့ၤ, ကဘၣ်နုာ်လီၤကွၢ်တၢ်အိၣ်သးတဲဝဲ ဘၣ်မနုၤအဃိသတးလဲၣ် တၢ်ဂ့ၢ်ဒ်အံၤသ့ၣ်တဖၣ်အံၤန့ၣ် ခါဆူညါ ကကဲထီၣ်ဘၣ်ဖုးတၢ်မၤဒိး တၢ်မၤပိာ်လီၤသးခံသ့န့ၣ်လီၤ. တၢ်တခါအံၤန့ၣ်ဒီး အဝဲမ့မ့ၢ်ပှၤလၢအဘါကီၤလၤတၢ်ဘါဘၣ်ဆၣ်သနာ်က့ အတၢ်ထံၣ်န့ၣ်ဒုး ပကတဲတ့ၢ်မးလၢ တဒ့ခံဒီၣ်ဃီၤဘၣ်. ခီဖျိလၢတၢ်မၤသးဒ်အံၤအဃိန့ၣ် အဝဲဘၣ်ယိၣ်ဝဲဒၣ်ခါဆူညါ ပှၤကွၢ်တလီၤကီၤလၤတၢ်ဘါမ့ၢ်အိၣ်ဒီး ပှၤကဖီၣ်ပှၤကလူၤဂာ်ခိၣ် ကကဲထီၣ်ဘၣ်ဖုးတၢ်မၤပိာ်လီၤသးခံခါဆူညါသ့ တဲဝဲဒၣ်ပဒိၣ် ဒီးတၢ်ဘူၣ်တၢ်ဘါခိၣ်နၢ်ဘၣ်လဲၤနုာ်လီၤကွၢ် တၢ်ကစီၣ်တခါအံၤကွဲးလီၤဝဲဒၣ်ဖဲ 12/5/2026 ဒီးလၢမုၢ်ဂီၤလံ ဝံၤဘျီန့ၣ်ဒီး အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ် อังคณา นิลไพจิตร အဝဲမ့ၢ်ဝဲဒၣ် ဘျီၣ်ထီအကရူၢ်တဂၤ ဒီးအဝဲမ့ၢ်စ့ၢ်ကီးဝဲဒၣ် ပှၤခွဲးယာ်ဂ့ၢ်ဝီ အဝဲပာ်ဖျါထီၣ်တၢ်ဘၣ်ယိၣ်ဒိၣ်မး ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢပှၤအဂၤလၢအကထိ လဲၤကဝီၤတံၢ်ဃာ်ဝဲဒၣ် LGBTQ ခွါလီၤမုၣ်တဂၤ လၢဘီကီးပူၤ รามคำแหง 53 အကျဲ ဖဲလါထီၣ်အသီ 10 ဖဲအပူၤကွံာ် ဝံၤဘျီန့ၣ်ဒီး ခီဖျိလၢပှၤလၢအဂၤလၢအကထိသ့ၣ်တဖၣ်န့ၣ်ဒီး လဲၤဖီၣ်ဝဲဒၣ် ခွါလီၤမုၣ်တဂၤအံၤအဃိန့ၣ်ဒီး ဆီၣ်သနံးဝဲဒၣ် ခွါလီၤမုၣ်တဂၤန့ၣ် အပတီၢ်တုၤလၢ ကဘၣ်လူၤကွံာ်ဝဲဒၣ်အခိၣ်, ဒီးတၢ်ဂ့ၢ်တၢ်ကျိၤန့ၣ်ဒီး ဟဲသးခီဖျိလၢတဲဝဲခွါလီၤမုၣ်တဂၤအံၤန့ၣ် ကွၢ်တလီၤဝဲဒၣ် တၢ်ဘူၣ်တၢ်ဘါဝံၤဘျီန့ၣ်ဒီး တဲလိခိၣ်တဲလိကွဲ ကီၤလၤအတၢ်ဘါ အတၢ်ဃ့ဘါထုကဖၣ်ဝံၤဘျီန့ၣ်ဒီး live လီၤဝဲဒၣ် တၢ်ဂ့ၢ်တခါအံၤန့ၣ် อังคณา นิลไพจิตร အဝဲမ့ၢ်ဝဲဒၣ်ဘျီၣ်ထီန့ၣ်ဒီး ဃ့ထီၣ်ဝဲဒၣ် ပဒိၣ်လၢအမ့ၢ်ဝဲဒၣ်လုၢ်လၢ်ထူသနူအပဒိၣ် ဝံၤဘျီန့ၣ် ဃ့ထီၣ်စ့ၢ်ကီးဝဲဒၣ် ကီၤလၤတၢ်ဘါအခိၣ်ဒိၣ်ကတၢၢ်လၢယိၤကီၢ်န့ၣ် ပကိးလၢ จุฬาราชมนตรี ဃ့ထီၣ်ဝဲဒၣ်လၢပှၤခံဖုန့ၣ် ဝံၤဘျီန့ၣ်ဒီး ဃ့ထီၣ်စ့ၢ်ကီးဝဲဒၣ်ဒီး human right လၢကီၢ်ကၠီၣ်တဲၣ်ပူၤ တဲဝဲဒၣ် သုကဘၣ်နုာ်လီၤကွၢ် ပှၤသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ, ပှၤသ့ၣ်တဖၣ်န့ၣ် မၤသုမၤသးဒ်သိးလၢနကွၢ်န့ၣ်လၢအအဲၣ်တၢ်ဘူၣ်တၢ်ဘါ ကဟုကယာ်တၢ်ဘူၣ်တၢ်ဘါ, ဘၣ်ဆၣ်သနာ်က့ တဲဝဲဒၣ် အတၢ်ဖံးတၢ်မၤအတၢ်သကဲးပဝးလၢအမၤဝဲဒၣ်သ့ၣ်တဖၣ်န့ၣ် အတလိၤလိာ်သးဒီး အဝဲဒၣ်ကီၤလၤတၢ်ဘါတၢ်သိၣ်တၢ်သီတၢ်ဘျၢလၢအဂ့ၤအဝါဘၣ်. တဲဝဲဒၣ်လၢနလဲၤ ကဝီၤတံၢ်ဃာ်ပှၤကညီဂၤလၢကထိနဆီၣ်သနံး ပှၤကညီကကန့ၣ်မ့ၢ်န့ၣ် တမ့ၢ်လၢပှၤကစၢ်ဘၣ်သးလူၤခိၣ်ဘၣ်, အကဲဝဲဒၣ်တၢ်ဆီၣ်သနံးအဃိ တလူၤဘၣ်ဒီးဘၣ်လူၤ. အဃိသတးဒီးန့ၣ် ဒ်သိးယတဲဖဲမုၢ်ကီၢ်န့ၣ် တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ကမၣ်ဝဲဒၣ်ကီၤလၤတၢ်ဘါလၢအဂ့ၤအဝါအတၢ်သိၣ်တၢ်သီန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢကီၤလၤတၢ်ဘါန့ၣ် သူဝဲဒၣ် peace တၢ်မုာ်တၢ်ခုၣ် ဒီးတၢ်သူၣ်ကညီၤသးကညီၤ, တဘၣ်မ့ၢ်တၢ်ဒ်အံၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး နလဲၤဆီၣ်သနံးပှၤဂၤလၢအကထိယါအံၤဘျီလၢခံ ပှၤမ့ၢ်မၤကမူၤမၤကမၣ်တၢ် ပှၤကကွၢ်လိဘၣ်ဖုး ခါဆူညါဟ့ ပှၤဝဲမၤတၢ်ကမၣ်ဒီးဘၣ်လဲၤဆီၣ်သနံးလီၤ, လဲၤဆီၣ်သနံးဘျီဒီး စံၣ်ညီၣ်ပီတ့ကွံာ်တၢ်တၢ် တဘၣ်ဘၣ် တဲဝဲဒၣ် ထံကီၢ်အိၣ်ဒီးတၢ်သိၣ်တၢ်သီအိၣ်ဒီးအတၢ်ဘျၢ ဝံၤဘျီန့ၣ် အဝဲတဲကဒီးဝဲဒၣ်ကကါအံၤ เตือนว่า หากหน่วยงานที่เกี่ยวข้องนิ่งเฉย อาจจะเป็นการสร้างบรรทัดฐานใหม่ ที่ให้กฎหมู่อยู่เหนือกฎหมาย တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်တပာ်သူၣ်ပာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်န့ၣ် ခါဆူညါန့ၣ် တၢ်ဒ်အံၤကမၤအသးကွ့ၢ်ကွ့ၢ်လီၤ. ကကဲထီၣ်က့ၤဝဲဒၣ်လၢပှၤကမျၢၢ်သ့ၣ်တဖၣ်သူဒၣ်ဝဲ အတၢ်သိၣ်တၢ်သီ, အဲၣ်ဒိးပဲာ်ထံနီၤဖး, အဲၣ်ဒိးဒူအဲၣ်ဒိးဆိၣ် အဲၣ်ဒိးစံၣ်ညီၣ်မတၤလဲၣ်မၤသ့, တလိၣ်ဆၢၣ်သၢထံကီၢ်တၢ်သိၣ်တၢ်သီလၢၤဘၣ် တဘၣ်ဘၣ် တဲဝဲ. ဝံၤဘျီန့ၣ် တဲဝဲလၢ เสี่ยงจะกลายเป็นชนวนเหตุของอาชญากรรมจากความเกลียดชัง ကကဲထီၣ်က့ၤဝဲဒၣ် တၢ်ကီတၢ်ခဲခါဆူညါ လၢကကဲထီၣ်က့ၤဝဲဒၣ် တၢ်သးဟ့ ကိးဝဲဒၣ် hate crime ဝံၤဘျီန့ၣ်ဒီး ကိးဝဲဒၣ် ภาวะเกลียดกลัวอิสลาม Islamophobia ကကဲထီၣ်က့ၤဝဲဒၣ်တၢ်ပျံၤကီၤလၤတၢ်ဘါမ့တမ့ၢ်ဘၣ်ဃီ ကကဲထီၣ်က့ၤဝဲဒၣ်တၢ်သးဟ့ကီၤလၤအတၢ်ဘါခါဆူညါသ့ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ซึ่งความขัดแย้งในประเด็นศาสนาเป็นเรื่องที่เปราะบางที่สุด และหากเกิดขึ้นแล้วจะยุติได้ยาก အကနၣ်တဲဝဲဒၣ်လၢတၢ်လၢတၢ်ဘူၣ်တၢ်ဘါအဂ့ၢ်အကျိၤအံၤန့ၣ် မ့ၢ်တၢ်ဂ့ၢ်တၢ်ကျိၤတခါလၢအဘူးဆဲးရဲၣ်ဖိလီၤ. နလဲၤထီၣ်ဘူးအီၤတသ့ဘၣ်. ဝံၤဘျီန့ၣ်ဒီး တၢ်ဘံဘူမ့ၢ်ကဲထီၣ်ဘၣ်ဃးလၢတၢ်ဘူၣ်တၢ်ဘါအဘၢၣ်စၢၤလံန့ၣ် အကတၢၢ်တညီဘၣ် တဲဝဲဒၣ်. မ့ၢ်တၢ်ဂ့ၢ်တၢ်ကျိၤလၢအဖးထီဖးယွဲၢ်သ့ညီန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးဝဲဒၣ်ဆူမဲာ်ညါတက့ၢ် พร้อมยกตัวอย่างเปรียบเทียบถึงอันตรายของการใช้กำลังส่วนตัวตัดสินความผิดถูกที่อาจจะลุกลามสู่ความขัดแย้งระหว่างกลุ่มคนต่างศาสนิก တဲဝဲဒၣ်တၢ်ဒ်အံၤသ့ၣ်တဖၣ်အံၤန့ၣ် ခါဆူညါန့ၣ် ဟ့ၣ်တၢ်အဒိတဲဝဲဒၣ် ပှၤတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် မ့ၢ်ကွၢ်တလီၤ မ့ၢ်တဲဆူးတဲဆါဘၣ်ဖုးကီၤလၤအတၢ်ဘါသ့ၣ်သ့ၣ် အဃိသတးဒီးန့ၣ် နကဟံးန့ၢ်ပှၤကမျၢၢ်ဒီဒူၣ်ကါအံၤ ဟဲကဝီၤတံၢ် ဟဲစံၣ်ညီၣ်ပှၤဂၤ အတၢ်တခါန့ၣ် ခီပညီစံၣ်ညီၣ်ပှၤလၢတမ့ၢ်တၢ်ဘူၣ်တၢ်ဘါဒ်သိးသိးဘၣ်သ့ၣ်တဖၣ်န့ၣ် ကကဲထီၣ်ဘၣ်ဖုးအသးခါဆူညါသ့ တဲဝဲဒၣ်. အဃိသတးဒီးန့ၣ် တဲဝဲ จึงต้องการเห็นแนวทางการป้องกันที่มีประสิทธิภาพ เพื่อรักษาความยุติธรรมและสันติภาพในสังคมอย่างยั่งยืน အဃိသတးဒီးန့ၣ် တဲဝဲဒၣ်အဲၣ်ဒိးဟ့ၣ်ပဒိၣ်န့ၣ် ကဘၣ်တြီတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် ကဘၣ်မၤမ့ၢ်ဃံဃီၣ်ဒီးလီၤ. ကဘၣ်ဟံးဃာ်ထံကီၢ်တၢ်သိၣ်တၢ်သီ တၢ်တီတၢ်လိၤ တၢ်မုာ်တၢ်ခုၣ် လၢကမျၢၢ်တၢ်ဘူၣ်တၢ်ဘါလၢအတလီၤဂာ်လီၤသးဘၣ်သ့ၣ်တဖၣ်အကျါ ဃံဃီၣ်ဒီးန့ၣ်တက့ၢ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အကနၣ် နံၤလဖဲကံး တၢ်မုၣ်ပှၢ်တဂၤအံၤ ယကတဲအါထီၣ်အဂ့ၢ်တစဲးဖိ တၢ်လၢ အကနၣ် နံၤလဖဲကံးဒ်န့ၣ် အဝၤန့ၣ် အမံၤလၢ สมชัย နံၤလဖဲကံး မ့ၢ်ပှၤဘါမူစလ့ၣ်အတၢ်ဘါ မ့ၢ်ပှၤကဲပှၤမူစလ့ၣ်ဖိ ဘါအံၣ်စလါမ်အတၢ်ဘါ အဝၤန့ၣ် အဝဲကဲဝဲဒၣ်ဒ်သိးတၢ်ဘါလီၤ. မ့ၢ်ပှၤလၢအလူၤစၢၤမၤစၢၤ ပှၤခွဲးယာ်ဂ့ၢ်ဝီ ဘၣ်ဆၣ်နာ်က့လၢအပူၤကွံာ်အနံၣ်လၢဆံလံ အဝၤန့ၣ် မ့ၢ်မတၤဖီၣ်လဲၣ်သ့ၣ်ညါဘၣ်, လီၤမၢ်ဖးထီလီၤတုၤခါအံၤ, အဃိသတးဒီးန့ၣ် ပှၤဃုက့ၤတဘၣ်လၢၤဘၣ် တုၤလၢခဲခါအံၤလီၤ. အဃိသတးဒီးန့ၣ် အဝဲဂုာ်ကျဲးစၢးဟးလူၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢအနီၢ်ကစၢ်ဘၣ်ဆၣ်န့ၣ်ဒီးတၢ်ဂ့ၢ်န့ၣ်တပိာ်ထီၣ်ဘၣ်, တၢ်မၤလီၤမၢ်န့ၢ်ဆူၣ်ပှၤကညီ, ဒီး အကနၣ် နံၤလဖဲကံးတဂၤအံၤလီၤ. အဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢဟူးဂဲၤစၢၤစ့ၢ်ကီးဝဲဒၣ် ဘံလံၣ်အတၢ်ဂ့ၢ်လၢအပူၤကွံာ်, ဘၣ်မနုၤအဃိသတးလဲၣ် အဝဲနၢ်ပၢၢ်မုၣ်နီၤ, မုၣ်နီၤလၢအမ့ၢ်ဝဲဒၣ်ဘံလံၣ်အမါန့ၣ် မုၣ်နီၤဘၣ်တူၢ်တၢ်ဒ်သိးဒီးအီၤလီၤ. အခီပညီအဝဲအဝၤဒီးမုၣ်နီၤအဝၤဘံလံၣ်န့ၣ် ဘၣ်တၢ်ဖီၣ်န့ၢ်ဆူၣ်အီၤဒီးမၤလီၤမၢ်န့ၢ်ဆူၣ်အီၤလၢပဒိၣ်အပှၢ် ဒ်သိးသိးလီၤ. အဃိသတးဒီးန့ၣ် အကနၣ် နံၤလဖဲကံး ဂုာ်ကျဲးစၢးလူၤစၢၤမၤစၢၤတပှၢ်ပှၢ်က့လီၤ. သူဝဲဒၣ်တၢ်စိတၢ်ကမီၤလၢအိၣ်ဒီးအီၤလၢအဝဲကဲဝဲဒၣ်အဘျီၣ်ထီ အပှၤဘၣ်မူဘၣ်ဒါတဂၤန့ၣ်, ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်ဖဲလဲၣ်မးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တပိာ်ထီၣ်တဖျါထီၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် အဂ့ၢ်အကျိၤတနီၤ, အကနၣ် နံၤလဖဲကံး အဝဲဒၣ်မ့မ့ၢ်ပှၤမူစလ့ၣ် ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢ အတၢ်ပာ်သူၣ်ပာ်သးလၢတၢ်တနံၤညါအံၤမး, ယကွၢ်န့ၣ်ဒီး အတၢ်ဘၣ်ဖးဒိၣ်ညါ, အါတက့ၢ်ပထံၣ်ဘၣ်လၢကီၤလၤကဒဲဒဲနၤအိၣ်ဃူလိာ်သး ဘၣ်ဆၣ်သနာ်က့ တၢ်တဂၤန့ၣ် တမ့ၢ်ယကန့ၣ်ဘၣ်. ထံၣ်ဝဲဒၣ်တၢ်တခါဒ်တမ့ၢ်တၢ်ဂ့ၤဘၣ်. ပဒိၣ်ပပှၢ်မ့ၢ်ပျၢ်ပူၤယဲခါဆူညါ ဟ့ၣ်တၢ်ဒိလၢကီၤလၤပှၤဘါတၢ်ဘါဖိကဒဲကဒဲအကျါ, မ့ၢ်မၤတၢ်ကမူၤတၢ်ကမၣ် ပှၤလဲၤဆီၣ်သနံး ပှၤတရူးဂၤခိၣ် ပှၤဒိပှၤတီ တကဲထီၣ်ဘၣ် တဲဝဲဒၣ်တၢ်ဝဲန့ၣ် တဘၣ်တၢ်သိၣ်တၢ်သီဘၣ်. အဃိသတးဒီးန့ၣ် ခါဆူညါကကဲထီၣ်ဘၣ်ဖုး မ့မ့ၢ်ဘၣ်ဖုးလၢပှၤတၢ်ဘူၣ်တၢ်ဘါအဂၤ, မ့ၢ်ကွၢ်တလီၤဘၣ်ဖုးကီၤလၤအတၢ်ဘါ, နကစံၣ်ညီၣ်ပီတ့အီၤဒ်အံၤအတသ့ဘၣ် တဲဝဲဒၣ်. အဃိသတးဒီးန့ၣ်ဒီး အဝဲပာ်ဖျါထီၣ် အတၢ်ထံၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ, မၢဝဲဒၣ်ပဒိၣ်ပှၤဘၣ်မူဘၣ်ဒါ နုာ်လီၤဃဲၣ်လီၤဘှါရှဲ မၤမ့ၢ်ရှဲတစဲးဖိ ခါဆူညါတၢ်ဒ်အံၤသ့ၣ်တဖၣ်သုတအိၣ်ထီၣ်တဂ့ၤ. ပှၤဝဲန့ၣ် ဘၣ်တၢ်ဆီၣ်သနံးအီၤဒိၣ်ဒိၣ်မုၢ်မုၢ်အဃိ ပှၤတရူးဘၣ်ခိၣ်သၣ်ဂံၢ်ဆူၣ် တၢ်တခါန့ၣ်ဒုးတဲဝဲဒၣ် တမ့ၢ်တၢ်လၢအဘၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.